လံာ်ဘၣ် ဝဲစံးဘၣ်ရၣ်, ဘၣ်ရၣ်မး, ကဲလံ ကဲလံ, OK, ခဲမုၢ်ဆ့ၣ်န့ၣ် ယကလဲၤထီၣ်ကစၢၢ်လီၤနီၤ, အဃိသတးန့ၣ် Emily ကအိၣ်တ့ၢ်ဝဲဒၣ်လၢအမိၢ်, လဲၤထီၣ်ကစၢၢ်ယဲ, ရၢၢ်ဃံအီၤဒုးပီၢ်ယၤတက့ၢ်, နကွၢ်ဖဲရၢၢ်ဃံဒံး, OK နီၤ guys, ခဲမုၢ်ဆ့ၣ် ယကလဲၤထီၣ်လၢ Colorado ကစၢၢ် ကလဲၤဒိလိာ်ကွဲးတၢ်မိၢ်တစဲးမ့ၢ်ဖိနီၤ, တဟါညါယကမံလၢယဖိမုၣ်, OK, OK, ထံၣ်လၢခဲမုၢ်ဆ့ၣ်နီၤ, စကဖံလီၤအဲ OK guys, good night. နမူနၤ, နမူ နီၢ်လုၢ်ထံဝဲ နမူ, OK guys, bye. Bye. Ready for the lightning sword. They can't scandalize mine. You could ask the swine who can't stand when I shine. You took the professor out of question to the lessons. He suggests you get a full assessment instead of guessing. It's too stressful. Did he start like with the yes men? Or did he just bring the water like the cooking chessmen? This just in, they ain't even want me. OK guys, ခါန့ၣ်တုၤလၢ Colorado လံနီၤ, ဟဲဒိပျးနသုတၢ်ဂီၤလၢအံၤ, အိၣ်လၢတီၤ နအိၣ်လၢထံလီၤစုနီၤ, လၢထံလီၤစုတစဲးဖိလၢတိၤလၢတၢ်တီၤန့ၣ်, လၢန့ၣ်ကစၢၢ်လဲၤလဲၤလၢန့ၣ် ကစၢၢ်ဖဲလဲၣ်နသုကစၢၢ် လၢန့ၣ်ကစၢၢ်လၢန့ၣ်, ခဲမုၢ်ဆ့ၣ်ဘၣ်လဲၤထီၣ်ကစၢၢ်နီၤ, ကလဲၤဟးဂ့ၤနသုလၢတိၤလိၤလၢန့ၣ်, OK, လၢထံလီၤစု hotel ဒီဒူၣ်ညါလၢန့ၣ်, ယမံ hotel န့ၣ် တၢ်တဖျၢၣ်မး ယအိၣ်လၢခံကထၢ လၢကမါ လၢကစၢၢ် ကမ့ၢ်လဲၤထီၣ်အိၣ်လၢနီၤ တၢ်ခါဝဲထီၣ်ဝဲဆ့ၣ်, ဝဲဆ့ၣ်နီၤလၢလီၤလီၤဝဲထီၣ်လၢကစၢၢ်ခိၣ်သ့တၢ်ခါန့ၣ်, အိၣ်လၢထံလီၤစုတစဲးဖိလၢ, လၢ hotel ခီၣ်ထံးလဲၤတၢ်ဒိ hotel လဲၤလဲၤလီၤ, လၢကွဲဂ့ၤနသုလၢ hotel ခီၣ်ထံးတစဲးတမှဲးဖိနီၤ, အိၣ်လၢကမါဖိတဘ့ၣ်အသၢ အိၣ်လၢထိၣ်ဒ့ၣ် ထိၣ်ဒ့ၣ် ထိၣ်ဒ့ၣ်လၢန့ၣ်, တၢ် ယဟဲမံ hotel န့ၣ် တၢ်တဖျၢၣ်န့ၣ်နီၤန့ၣ် ယအိၣ်လၢခံကထၢ, လၢအတီၤန့ၣ်အိၣ်လၢဝဲဆါအီၣ်တၢ်, တၢ်တီၤန့ၣ်အိၣ်လၢ swimming pool, အခီၣ်ထံးအိၣ်လၢကမါဘ့ၣ် လၢထံကျိလီၤယွၤ city တၢ်တ ထံလီၤယွၤလၢကစၢၢ်ခိၣ်နီၤ. Hello guys, ခါန့ၣ်ယဟဲဟးလၢ Colorado နီၤ, Colorado ထံကျိဟဲလီၤလၢကစၢၢ်ခိၣ်မုာ်မးလၢ လီၤ city န့ၣ် ထံကျိကနါလီၤ, ဟဲတဂၤလီၤတမုၢ်တကိးအိၣ်ဘၣ်. ထံကျိဟဲလီၤယွၤစ့မးနီၤ ငိုလဲၣ်, လၢကစၢၢ်ခိၣ် ထံချံယၤဖီစးဒံး, ထံချံဒီး, wow, လၢညါ buffalo ဒီးမုၢ်ကီး ယကလဲၤထီၣ်လၢထးခီထးခီနီၤ, လဲၤဒိပၠးက့ၤနသုတၢ်အိၣ်မူ, တဒိပၠးက့ၤသုတၢ်အိၣ်မူနီၤ, ယထံကျိဟဲလီၤယွၤလၢကစၢၢ်ခိၣ်လံခါန့ၣ်, ဟးတဂၤလီၤ guys, ဟးတဂၤလီၤ. တၢ်ကွၢ်စး trail တဘိဒ် trail တဘိ မုၢ်ကီးယကးကလီၤဝါဂၤန့ၣ်, ကလီၤဝါန့ၣ်တဲဒၣ် trail တဘိအိၣ်အကဒီးအမံးနံး 10 လီၤမး, တၢ်ယကလဲၤထီၣ်ကွၢ်စးဒ်ကျဲတဘိ, ပၠးက့ၤနသုကျဲနီၤ ဟဲထီၣ်လံနီၤ, လၢထံကျိ, မ့ၢ်ကံကူၣ်ဒီးအိၣ်ယၤသ့ၣ်ညါဘၣ်, ထံကျိဟဲလီၤယွၤညါအံၤ, ခဲမုၢ်ဆ့ၣ်န့ၣ် ယကဘၣ်လဲၤထီၣ်လၢကစၢၢ်ခိၣ်နီၤ, ထံကျိခါဟဲလီၤလၢကစၢၢ်ကပၤ ခါန့ၣ်ယဟဲထီၣ်တုၤလၢလၢလံ ကျဲလၢတၢ်မဲာ်ညါအိၣ်ဒီး အိၣ်လၢပှၤဟံၣ်သဲးလၢတၢ်ကပၤစဲထံထံလီၤယွၤဖးယံၤကံညါ ထံကျိလီၤယွၤဂ့ၤမး ထံကျိခါ ဟဲလီၤလၢကစၢၢ်ခိၣ်နီၤ တမ့ၢ်ဟဲလီၤပှၤဟံၣ်ကပၤဘၣ် ဟံၣ်ဒိၣ်ဘၣ်ဟဲ ကဲပှၤဟဲငါန့ၢ်ဝဲဒၣ်မး ထံကျိဟဲထီၣ်လၢ ဟဲလီၤယွၤ ဟဲလီၤယွၤလၢတၢ် ပျိလၢန့ၣ် လၢကစၢၢ်ခိၣ်န့ၣ်လၢန့ၣ်န့ၣ် ထံလီၤယွၤလၢကစၢၢ်ခိၣ်မး ကဲဒၣ်ကသိးယူၤကဲ မ့ၢ်ဂ့ၤကသိးကစၢၢ်ထံမး ဘၣ်လၢယၤ ယလဲၤ ဝဲ ဟဲတုၤဘၣ်လၢ Colorado ဘျီလီၤနီၤ ဟဲထီၣ်ကစၢၢ် ခဲမုၢ်ဆ့ၣ်ကဘၣ်လဲၤထီၣ်ကစၢၢ်နီၤ တၢ်အိၣ်သးမၤသးယလဲၤမ့ၢ်ဘၣ် ခိးကွၢ်စၢ်ဒံး ဟဲဒိပၠးဂ့ၤနသုဖဲ အဝဲ hotel ခီၣ်ထံးတစဲးတမှဲးဖိလီၤမး ဟးလိာ်ကွဲဆိဖဲ ကစၢၢ်ခီၣ်ထံးတစဲးတမှဲး ခဲမုၢ်ဆ့ၣ်မးကလဲၤယံၤဒီး က့ၤလီၤဒိဂ့ၤပၠးနသုထံကျိလီၤယွၤနီၤ မုၢ်ကီၢ်ယဟဲထီၣ်ဒိ လၢဒ်န့ၣ် hotel န့ၣ် အိၣ်လၢတၢ်ဖျါဖျါန့ၣ် သ့ၣ်လဲၤလဲၤသးတီ စ့မး လံာ်ဒုးလဲၣ် score score လံာ်ဒုးဘှးတံၢ် ဘၣ် လံာ်ဒုးအိၣ်လၢဝဲ အိၣ်လၢ apartment ခီၣ်ထံးအီၤ အီသံးသၣ်ဃဲဃဲ ဆံကမီၤစဲး ဆံမီၤ ဆံဆံ အိၣ်လၢဝၤတီၤထံတမၢၢ်နီၤ တ လၢယဝၤတီၤထံတမၢၢ် ယဟဲကွၢ်တၢ် ယလီၢ်မံန့ၣ် အိၣ်လၢယ hotel တၢ်ပူၤလၢန့ၣ် ယအိၣ်ဖဲန့ၣ် ခံကထၢန့ၣ် ယအိၣ်ဖဲန့ၣ်လီၤ ယမံဖဲန့ၣ် လၢယလီၢ်မံခီၣ်ထံးအိၣ်လၢထံကျိဟဲလီၤယွၤမး ဟဲလီၤယွၤလၢတိၤဖးဖးလါ ဟဲလီၤလၢတိၤဖးလါလီၤလဲၤလၢဝဲတပၤမး ခါန့ၣ် Colorado နၤအံၤ Colorado လၢကစၢၢ် ယကလဲၤထီၣ်လၢတၢ်ဖီခိၣ် ယကလဲၤလၢတၢ်ဖီခိၣ်န့ၣ် အိၣ်လၢတၢ်အိၣ်ဖှိၣ်တဒုမး အိၣ်လၢတၢ်အိၣ်ဖှိၣ်တဒု လဲၤဒိလိာ်ကွဲတၢ်ဂီၤမး လၢကစၢၢ် ထီၣ်ကစၢၢ်လဲၤလဲၤလီၤ လဲၤကွၢ်စၢ်ဒ် မ့ၢ်တၢ်အိၣ်ဖှိၣ်ဒုန့ၣ်အိၣ်ယၤ န့ၣ် ဝဲလၢကစၢၢ်လၢန့ၣ် သ့ၣ်အိၣ်နီၢ်ခိၣ်လိာ် အိၣ်ညါပျီင့ၢ်ကျါ ကစၢၢ်လၢန့ၣ် ကစၢၢ်တၢ်ဘျၢၣ်န့ၣ် သ့ၣ်အိၣ်နီၢ်ခိၣ်လိာ် လဲၤထီၣ်လၢတၢ်ဖီခိၣ် လိာ်ကွဲလီၤလၢ playground ဘၣ်လိာ်ကွဲသ့ လၢ train ဖးဒိၣ်တခိၣ် လဲၤဒိရၣ်ကီးလၢ train ဒ် လဲၤ train လၢတၢ်ဖီခိၣ်လၢကစၢၢ်ခိၣ် ယဆိကမိၣ် train ခိၣ်ဝဲသူဝဲလၢ စရီစလီၤသ့ၣ်ဖဲညါ ဟံးလၢကစၢၢ်ခိၣ် train ခါဒ့ အမၤဖျိအခိၣ်ဧဲ ဘၢဟီၣ်ခိၣ် တမ့ၢ်ဂၤ တမ့ၢ်ဘၢဟီၣ်ခိၣ်ဧဲ ဘၣ်သ့လဲၣ် History Colorado မ့ၢ် Colorado အဂ့ၢ်မ့ၢ်ဘၣ်ဃးလၢမုၢ်ဂၤန့ၣ် train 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 ဖးဒိၣ်ညါ train ဖးဒိၣ်ကံ ကလီၤဝါဟဲကွၢ်တၢ် လၢ train ဖိဆံးအိၣ်ယဲ ပူၤပူၤအံၤ လၢမူလၢညါခါ ပှၤဟးကၠီၤဒၣ်လၢမ့ၢ် explosion explosion အဘၢဖျိအခိၣ်န့ၣ် လၢအဂ့ၢ်လဲၣ် အံၤ ပှၤဘၢဟီၣ်ခိၣ် ပှၤတီၢ်ဟီၣ်ခိၣ်မ့ၢ် လၢမုၢ်ဂၤ အဂ့ၢ်အိၣ်တ့ၢ်လဲၣ် လၢမုၢ်န့ၣ် ပှၤပာ်လီၤက့ၤဝဲအလီၢ် ပာ်ကွၢ်က့ၤတၢ်သ့ၣ်နီၣ်မး လိၤလီၢ်လံၤလၢညါခါန့ၣ် လၢညါခါန့ၣ် အကျိၤအိၣ်ဖဲဖဲမး ခါန့ၣ်လီၤခံခါန့ၣ်လီၤ အကျိၤလီၤမၢ်လၢာ်လံ အိၣ်တ့ၢ်က့ၤလၢကဲကါကျဲ ပဘၣ်တၢ်သူအီၤဖဲမး အဘၢဖျိ snow ဘၢဖျိကစၢၢ်မးလၢညါခါ ပန့ၣ်လီၤ ဝါကစၢၢ်လၢ ကွၢ်ဒ် ယလဲၣ် ယပာ်လံဒၣ် ကျိၤဒၣ်ရိၤကစၢၢ်လၢယလီၢ်ခံနီၤ ကစၢၢ်ဒီဒူၣ်ညါ လၢယမဲာ်ညါသ့ၣ်အိၣ်ယဲ ပှၤလၢပာ်နာ်က့ၤသ့ၣ်အိၣ်န့ၣ် လၢပာ်အိၣ်လၢနပာ်အိၣ် ယဒိကနၣ်သုမုၢ်ကီၢ်လၢမုၢ်တစဲးဖိမး ပသးန့ၣ် လၢကစၢၢ် ယမံ hotel န့ၣ် လၢတၢ်သ့ၣ်တဖၣ်န့ၣ် okay လဲၤဒိကနၣ်သုလၢညါကခီဒီး okay နကစၢၢ်ကလိဖိ hotel ဖိ ယပျၢ်စံး ပျၢ်သုစံးသ့ၣ်ညါ သုလၢပှၢ်ပူၤစဲးနီၤ လၢ Colorado ပှၢ်ပူၤ ပှၢ်ဖးဒိၣ်ဖိ ပှၤဒိတၢ်ဃီဒီဒူၣ်လံ ပှၤဒိတၢ်ဃီလၢ train ဒီဒူၣ်ပှၤဆၢထၢၣ်ကွၢ်တၢ် လၢ wow ပှၤဒိကလီၤဝါဟဲအိၣ်ကွၢ်ဒီဒူၣ်အံၤ လၢန့ၣ် ဖးဒိၣ် train တဒုလၢ ဖးဒိၣ်ကလီၤဝါဟဲဒိတၢ်ဃီ ယပာ်ယဲ တဂၤလီၤ ဟဲဒိတၢ်ဃီ လၢတၢ်ဖးဒိၣ်ဒုလီၢ်ခံဆံန့ၣ် It's a wolf. နကွၢ်ထံယၤ နဖးဒိၣ်ဒု လီၤဟဲဒိတၢ်ဂီၤ ဟဲဒိတၢ်ဂီၤဒု okay လၢန့ၣ်ပှၤဟဲထီၣ်ဒီဒူၣ်ညါကစၢ် ယဒိတၢ်ဂီၤတမုာ်ဘၣ် ယကဒိပၠးကနသုယဲလီၤအံၤ အိၣ်ဖဲလီၤအံၤ train တဒုဖးဒိၣ်ကံ wow ခဲအံၤ သီတုၤလံ ဘၣ်က့ၤလီၤလီၤ ကဒါလီၤ. ပှၤဟဲထီၣ်ဒိတၢ်ဂီၤဒီဒူၣ်ညါ တၢ်ကၢၣ်သးဒိတၢ်ဂီၤ မဲာ်ဆှးညါဒီး မဲာ်ဆှးညါ ကျဲလၢ ကျဲလၢ India ဟဲက့ၤလီၤကဒါ ပၢ်ဟးတဂၤယဲ စံးဒိၣ်ပျံၤဝဲ လၢ ဟးတဂၤလီၤ guys ကျီကျီဖျၢၣ်စဲးသးဘီဘီတၢ်ကိးယဲဒီးဟးဒ် ဘၣ်က့ၤအိၣ်ဖှိၣ်လီၤဒီး ပဘၣ်က့ၤအိၣ်ဖှိၣ်လီၤ ပဘၣ်က့ၤအီၣ်တၢ်နီၤ အဝဲကဲဒ်န့ၣ်လီၤ ပက့ၤလီၤ. ဟးဟးက့ၤတုၤလၢယ hotel ခီၣ်ထံးလီၤလံ hotel န့ၣ်မ့ၢ်ယတၢ်ဖျဲၣ်ဒီး မ့ၢ်ဘၣ် တၢ်ဖျဲၣ်ဒီး ထံလီၤဆှံ guys ခါန့ၣ်မုၢ်ဟါလီၤလံနီၤ လၢအံၤ ကစၢၢ်အိၣ်ဒီဒူၣ်ကစၢၢ်ခိၣ်လၢန့ၣ် လၢ swimming pool သဲး လၢတၢ်ဖီလာ်န့ၣ် ပှၤဂဲၤလိာ်ကွဲအိၣ်ဒီး ပှၤဂဲၤလိာ်ကွဲ sandbag ဟါန့ၣ် ပှၤကွံာ် sandbag မး ကစၢၢ်ကျိယဲယအိၣ်လၢ hotel ပူၤဃဲဃဲစဲးသး ကွၢ်လီၤတၢ်ဃဲဃဲလၢထံကျိလီၤယွၤ လၢန့ၣ်ထံကျိအိၣ်လၢန့ၣ် ခဲမုၢ်ဆ့ၣ်ပကဘၣ်လဲၤတၢ်ဂီၤလီၤ အဃိသတးန့ၣ် ဘၣ်က့ၤမံလီၤ ဘၣ်ဒီး အိၣ်ဘှံးအိၣ်သါပျီက့ၤမံလီၤ. Oh, the sun just come out. Which one we climbing? That one? Yep. Ah, that one we climbing. Everybody ready? Oh yeah, we're good. This is an awesome sight. Look at the sun just come out. Wow. So beautiful. ဟးန့ၣ်လီၤ. ထီၣ်လံနီၤ, ထီၣ်လံ guys. ထီၣ်ပကလီၤဝါက့ၤ. ဟးန့ၣ်လီၤ. ယဘဲဖးလီၤကးဖဲအတီၢ်န့ၣ်. ထီၣ်လံထီၣ်ဖီခိၣ်န့ၣ်. Go. ဟဲလံ. Let's go, everybody. ထီၣ်လံထီၣ်လံနီၤ ဒီဖှဲးအီၤ ဟဲတ group တ group အိၣ်ဂၤတက့ၢ် ခံကယၤအိၣ်ညါ လဲၤထီၣ်လၢကစၢၢ်ခီ တဖျၢၣ်န့ၣ် Some just come. There's a lake. Lake right there. There's a top. ဘၣ်ဟးဖးယံာ်ကံၣ်ညါ 7 mile all the way to the top. ဖးန့ၣ်လီၤဝဲဒီး Look it over there. Wow. Look it over here. There's a lake. Your first one? Yep, my first. It start to lighten up. You see everybody over there. ထီၣ်လၢကစၢၢ်ခိၣ်လၢန့ၣ် Halfway is gonna be right there. On top is right there. It's not that far. ကိးလီၤဝါ ကိးလီၤဝါ ပိာ်ကလီၤဝါက့ၤ ဟဲဒီဒူၣ်ညါလဲၣ်န့ၣ် There's a lake. Okay, go ahead. Okay, okay. ဟဲဒီဒူၣ်ညါ guys. Look at that lake. Maybe there's a fish. မ့ၢ်ကီးဟဲဖးန့ၣ်ဒီး ကစၢၢ်ကဲလီၤ စနၤလၢကကီခါဃ့တၢ်ထီၣ်သ့ အိၣ်ဝဲ နွံမိုင်နီၤ နဘၣ်ဟဲလီၤလၢဖီလာ်လီၤ နဘၣ်လဲၤကျဲမလီၤ ဘၣ်လဲၤထီၣ်ကဒါလၢန့ၣ် ထီၣ်လၢဖီခိၣ်လၢခိၣ်ကၠီန့ၣ် ယကထီၣ်ဒိကွံာ်ဖဲအသံတၢ်နီၤ မ့ၢ်တုၤလၢခၢၣ်သးန့ၣ် ယကဒိကဒါတကုာ်လီၤ လၢခိၣ်ကၠီန့ၣ် ဒိတကုာ်ဒီး လၢန့ၣ် ယလဲၤ မဲာ်သၣ်ဖးလဲၢ်ဖးလဲၢ် ဝဲလံလီၢ်ခံအိၣ်တနီၤဒံးနီၤ လၢယမဲာ်ညါအိၣ်ယဲ ကသးပျဲက့ၤနသုနီၤ ကွၢ်ကွၢ် လၢ ဘၣ်ကွၢ်ယအိၣ်လၢဃီယဝၤတံၢ်န့ၣ် ဝံတီဝံတီ အိၣ်လၢလၢ အိၣ်လၢ Dutch gonna watch your step. ဝါ န့ၣ် ဝဲဟဲလၢလီၢ်ခံအိၣ်ယဲ ဒီဒူၣ်ဖဲဖီလာ်ကါန့ၣ် လၢတၢ်တီၤန့ၣ် ကစၢၢ်လဲၤလဲၤလီၤအံၤလၢနိၣ်လၢကစၢၢ် ကဆိး ကစၢၢ်အိၣ်ယဲ ဖဲနီၤ guys လဲၤလံ ပှၤဘၣ်လဲၤ ပှၤလဲၤတုၤလဲၤတုၤလီၤ ကလီၤဝါတၢ်မၤ ကလီၤဝါတၢ်မၤ အကဲ company နီၤ လၢကဲ industry company အဝဲ 2026 တၢ်နံၣ်ညါယဟဲ မၤမၤန့ၢ် 5 နံၣ်လံ ဟဲတဘျီလီၤမး အဃိသတးန့ၣ် လၢလၢပညါ လၢကစၢၢ်ခိၣ် လၢကစၢၢ်ခိၣ်န့ၣ် ပှၤတဲကလံၤလီၤစှၤအဃိသတးန့ၣ် ကသးဘၣ်ကီမးတဲဝဲ မ့ၢ်မံၤညါသ့ၣ်မး လဲၤလဲၤလဲၤ ဒီးကျိးပၠးသးခံလၢန့ၣ် ဖးန့ၣ်လီၤကလီၤဝါ ယဟဲပိာ်ယ company အခံမး အဃိသတးန့ၣ် company ဟဲဂ့ၤဝဲညီအဃိသတး ဟဲပိာ်အခံယဲ တနံၣ်ညါ လဲၤလံ Okay နီၤ guys ယမ့ၢ်လဲၤထီၣ်တုၤလၢ ယဆိကမိၣ်ပှၤကလဲၤထီၣ်တၢ်တီၤန့ၣ်မး လီၤထီၣ်ထီၣ်လဲၤကဒါလၢန့ၣ်လီၤဒုးထီၣ်ဒီးလၢကဟိၣ်မး ကဲန့ၣ်မး မ့ၢ်ထီၣ်ဘျၢဘျၢကပၤတၢ်တီၤဒုးအဝဲ အဘျ့မး ယဆိကမိၣ် အိၣ်လၢကျဲန့ၣ် အိၣ်လၢ trail မး ဘၣ်ထီၣ်ဆံဆဲးဆံဆဲးလီၤထီၣ်လၢဖီခိၣ် 7 mile 7 မဲာ်တုၤလၢခိၣ်ကၠီၤန့ၣ် Okay နီၤ guys စဲးဒိကနုာ်လၢတၢ်မဲာ်ညါဒီး သ့ၣ်တဖၣ်ဂ့ၤလီၤန့ၣ် တၢ်ပၢလီၤမး ဖဲခီၣ်ထံးတၢ် အပၢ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 လဲၤလီၤဒီး 2 mile မး ပၢပၢန့ၣ် လၢခိၣ်ကၠီၤလီၤထီၣ်ကဒါလၢ 4 mile 5 mile မး အခီၣ်ထံးန့ၣ်ညီလဲၣ် လၢခိၣ်ကၠီၤန့ၣ် ဆိကမိၣ်ကီထီၣ်ကီထီၣ်ကီထီၣ်မး Okay နီၤ guys လၢ ကၠီဝဲဒၣ်ဟဲပိာ်ဝဲခံ ကၠီဝဲဒၣ် ကၠီဝဲဒၣ် Alright guys, right over there on the field ထီၣ်ကျဲလၢန့ၣ် ဟးလၢန့ၣ် Some people all the way already over there. တဲဝဲထီၣ်ကျဲလၢခီၣ်ထံးလၢန့ၣ် There's some people right over there. ထီၣ်ကျဲလၢန့ၣ်ဝဲ ထီၣ်လၢန့ၣ်လီၤ လၢန့ၣ်လီၤထီၣ်ဖီခိၣ်မး 7 mile. Okay, okay. အိၣ်ဒီးထံကျိဖိဆံးတဘိလီၤတၢ် Alright. Okay. ဟဲတုၤလၢအခီၣ်ထံးလံနီၤ, မုၢ်ကီၢ်န့ၣ် ပဟဲတၢ်ပျီလဲၤလဲၤလီၤမး. Right now we gonna go like up, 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 up. အိၣ်က့ၤထီၣ်လဲၤလဲၤလီၤတခါဒဲး, မုၢ်ကီၢ်တၢ်ဒိၣ်အပှဲၤလဲၤလဲၤလီၤ. Okay. အိၣ်လၢထံကျိလဲၤ. Alright, alright. အိၣ်လၢထံကျိတဘိ. ထီၣ်လံနီၤ guys, ထီၣ်, oh, sorry. No, go ahead. You're going just a little faster, so I'm gonna let you go. We about to go to the top. Everybody coming right over there. Wow, look at that. Look at that. Guys, I'm right here on the bottom to the tops. Look at you. Right over there, right over here on the top. လၢအံၤယၤန့ၣ် မုၢ်ကီၢ်ဖဲထီၣ်န့ၣ်လၢန့ၣ်ကီနီၤ ဟဲထီၣ်တုၤဖဲတၢ်ကၢၣ်သးကလီၤဘှံးယၤ ယကစၢ် လၢပခိၣ်တဘိန့ၣ် ဘၣ်ဆိသးညီကီးလီၤ တညီယံၤဘၣ် လၢ Look at the view. The views. Wow. I'm with the crew, don't worry. All right. All right, look at everybody on the top right there. People still climbing all the way up. Yep. တုၤလၢဘၢၣ်စၢၤတကၢၢ် ပလီၤဘှံးညါ အကလဲၤ က့ၤကီးက့ၤကီး ကးလူၢ်န့ၣ် အိၣ်လၢနီၣ် Steve တၢ်ဖီခိၣ်န့ၣ် ကၢလဲၤလဲၤနီၤ guys ပလၢတၢ်ဖီလာ်မုၢ်ကီးလၢန့ၣ် တၢ်ဖီ ဟဲထီၣ်ဒီဒိ လၢတၢ်ဖီလာ် လၢပခိၣ်နၢ်က့သ့ၣ် အီၣ်ညီလိၤဒီး ထီၣ်လၢန့ၣ် ခိၣ်ကၠီလၢန့ၣ် ကတုၤလီၤ ပှၤတၢ်လီၤနီၤ ထီၣ်တၢ်ဖီခိၣ်လံ လၢကတုၤလီၤလၢခိၣ်ကၠီဖဲန့ၣ်လီၤ လၢ တၢ်ဖီလာ် လၢကလါ ဖးယံာ်ယဲ, တၢ်ကတုၤလီၤ, အနၣ်ရံၣ်ဆံခံကီးန့ၣ် ဘၣ်ထီၣ်တုၤလီၤမး, ခါန့ၣ်န့ၣ် 6 နၣ်ရံၣ်လီၤ, ဟဲထီၣ်တုၤတဝာ်လံ, ဃ့လီၤမးဟဲထီၣ်တၢ်ချ့, အနၣ်ရံၣ်ဆံထီၣ်တုၤအသး တုၤလၢန့ၣ် ခါန့ၣ် 6 နၣ်ရံၣ်လံဒီး, 6 နၣ်ရံၣ်လီၤဒီး. I show you the view right here. Wow. Wow. Right here, I'm right here. Almost there. တၢ်ဖီခိၣ်ဖဲစဲးဝဲ, လၢထီၣ်ဒီးဒု, zig, zag, zig, zag, zig, zag, all the way to the top. Whoo. Okay. I'm in the middle right now. Guys, ခါန့ၣ်နီၤ, ကတုၤလၢတၢ်ဖီခိၣ်လီၤ တၢ်တမၤအီၤလီၤ, လီၤဘှံးညါ အဝဲဒၣ် guys, ဒီဒူၣ်ဟဲထီၣ်လံ, company ဖှဲးဒီဒူၣ် company ဖှဲးပၢ်တနီၤ ပှၤဟဲထီၣ်လၢပှၤကစၢ်တမ့ၢ် company ပှၤပၢ်တနီၤ, လၢ လီၤဘှံးကျိ ထွဲက့ၤခီတန့ၢ်လၢၤဒီး, လၢန့ၣ် ပကးလၢတၢ်ဖီလာ်န့ၣ်, လၢန့ၣ် ကးလၢန့ၣ်, မုၢ်ကီၢ်ဖဲထီၣ်တၢ်, ကလံၤလီၤစှၤန့ၣ် ကသါဘၣ်စဲးအီၤဒီး, လီၤဘှံးညါ ထွဲက့ၤခီတန့ၢ်လၢၤဒီး နကတၢ်မုၢ်ဂၤစံၣ်ဖးန့ၣ်, ဆိတံၢ်လီၤဝဲဒၣ်ဒီး, Wow, look at the view. La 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 la, la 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 la. ဖးန့ၣ်လီၤလၢ Colorado နီၤ guys, လၢန့ၣ်ပှၤလဲၤထီၣ်လံန့ၣ်, လၢန့ၣ်, လီၤနဘၣ်လဲၤထီၣ်လၢန့ၣ်မး လဲၤထီၣ်လၢန့ၣ် က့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 လၢန့ၣ် ပှၤထီၣ်တဂၤတဂၤ, လီၤထီၣ်ထီၣ်ထီၣ်တုၤလၢကီၢ်ကၠီလၢန့ၣ်, ဖဲန့ၣ်ယအိၣ်ဖဲခၢၣ်သးလီၤ ထီၣ်တုၤတဝါတဝါ, ဝဲလဲၣ် ဘၣ်ထီၣ်လၢလၢဒိၣ်လိၤ, ဟး ယိတကွၢ်တၢ်ဘၣ်ဒီးခီၣ်ဘျိးသ့တခါဒီး လဲၤထီၣ်လီၤလီၤ guys ကန့ၣ်နီၤ မ့ၢ်တုၤလၢခိၣ်ကၠီဒီးမ့ၢ်ကဒိတကုာ်ဒီး, guys ကတုၤလီၤလဲၣ်, ဝါ, ဟဲထီၣ်ဒီး ဟဲထီၣ်ဒီဒူၣ်ညါ, လီၤဘှံး ဖးန့ၣ်လီၤလဲၣ်န့ၣ်, Look at the view. ပှၤဆ့ၣ်နီၤဝံၤသးပျၢ်, တၢ်ဖီခိၣ်န့ၣ် လဲၤထီၣ်တၢ်ဖီခိၣ်နီၤဒီး, ပှၤညါဝံၤသး ကလီၤဝါလီၤဘှံး, ဟဲလီၤနီၢ်ထီဘိနီၢ်ထီဘိဒီးဒိ, လီၤဘှံးလံ ကလီၤဝါဂၤအံၤ, နံၤသ့ၣ်တကဲလဲၣ်ဒီး, လီၤဘှံး, ကစၢၢ်လဲၤလဲၤ တဘိဝဲဟဲထီၣ်ဒီဒူၣ်ညါ, ပကစၢၢ်ဖျၢၣ်ဘၣ်ကွဲမုာ်ဂၤဒၣ်ဒီး, လီၤဘှံးတကဲဒီးလဲၣ်, ကွၢ်လၢတၢ်ဖီလာ်ဒီး, လီၤဘှံးတကဲဒီး, ဘၣ်ကွဲလၢမုာ်ဂၤဒၣ်ဝဲ, လၢပှၤ 175 ဒ်ပၢ, 175 ထီၣ်ကသဲကစၢၢ်လၢဒ် ထီၣ်ကၠီၤလၢအ့ၣ်လၢဆံဒ်ပၢ ပတီၢ်ယုၢ်, မ့ၢ်လီၤဃဲၤတစဲးဒီး ယဆိကမိၣ်ထီၣ်ကိးညါစဲးပၢ, ဘီအူဘီဆံၣ်ယဲၢ် 175 ပၢ, ကလီၤဝါတနီၤနီၤဘၣ် ဖးဒိၣ်နီၢ်စံးဒ်တီ, ကလီၤဝါဒုးတနီၤခိၣ်ဆူၣ်ဝါသးပှၢ်လံထီၣ်ဖးန့ၣ်လဲၣ်, ခီၣ်မ့ၢ်လၢကဲဂ့ၤယဲၢ်ဘၣ်ဒ်, ပၢခီၣ်ကံဒုးကဲးမးယဲၢ်လီၤဒီး, Okay ယကလဲၤထီၣ်လၢလီၤ guys ထီၣ်လံ, လၢလဲၤလဲၤ ကတုၤလၢခိၣ်ကၠီလီၤ. Hello guys, we are almost to the top. Right there is the top. ဖဲလီၤဖဲဖဲ, ကၠီဖဲဖဲန့ၣ်လီၤ ကတုၤလီၤ. Let me look it down for you. Look at everybody come up all the way down there. Beautiful. Alright now guys, တလံလၢခိၣ်ကၠီအံၤ, အတၢ်တၢ်တလူၢ်န့ၣ်တစဲးဖိ မ့ၢ်ဒီးလဲၤထီၣ်သ့ တဲဒီးလဲၤထီၣ်ဘၣ်သ့, ခိၣ်ကၠီလဲၣ် တလံနၤအံၤ, လၢခိၣ်ကၠီလံအိၣ်လၢၤဘၣ်, ယအိၣ်တီၢ်က့ၤတၢ်တလူၢ်ဖိန့ၣ်လီၤတစဲးဖိလီၤ ယကလဲၤထီၣ်ခဲကီး, ယဒိဆိတၢ်မူစဲးဖိ, ဝဲထီၣ်ဒီဒူၣ်, လၢက့ၤ industry ဖဲ, ယကးန့ၣ်အိၣ်လၢတၢ်ဖီလာ်န့ၣ် ပၢကစၢ်ယံၤသံဒီး လၢန့ၣ် Thomas, လဲၤထီၣ်နီၤ လဲၤထီၣ်ဒိတၢ်လၢဖီခိၣ်နီၤ လဲၤထီၣ်တၢ်တလူၢ်န့ၣ် တုၤလီၤ တၢ်စဲးဖိလီၤ, ပှၤအိၣ်ဒီဒူၣ်န့ၣ်, ဟဲက့ၤလီၤတနီၤလဲၤထီၣ်တနီၤလၢန့ၣ်, ဒ်ဧါ, န့ၣ်လၢန့ၣ် ပှၤကညီလဲၤထီၣ်လၢကပၤလၢန့ၣ် လၢန့ၣ်, န့ၣ်ထီၣ်တနီၤဟဲက့ၤလီၤတနီၤ, ယလဲၤထီၣ်တုၤဂ့ၤခိၣ်ကၠီနၤ, ယထီၣ်လီၤဒီးကဖီၣ်န့ၢ်လၢဖျၢၣ် ယကဟဲက့ၤလီၤကၠီ, လ လၢဖိဆံးမး မ့ၢ်ဒိၣ်ဒိၣ်ဘၣ်မး, တၢ်သ့ၣ်နီၣ်မး ဟဲထီၣ်တုၤမး, OK နီၤ, ယကလဲၤကၠီတီၤန့ၣ်လီၤ, OK အိၣ်တၢ်ဖးယံာ်စဲးဝဲက့ၤ, Oh my God, look at this. Oh, is that snow right here? Oh, there's an ice right here. There's a lake down there. လ့ၣ်တပၤ, ယိၤဟဲဒီးဒုး, အိၣ်လူနပၤယဲ, လ့ၣ်တပၤ, အလဲၤထီၣ်လၢဖီခိၣ်ခါန့ၣ်စဲးအိၣ်, Come look, come look here. There's a lake right there. It's beautiful. It's really cold, the lake. Wow, look at that. I did it, guys. Look at me, I'm on the top. လၢန့ၣ်ဝဲတၢ်ကျဲမုၢ်ကီၢ်န့ၣ် လၢတၢ်ဖီလာ်န့ၣ်, ယက zoom in နီၤ, လၢန့ၣ်တၢ်ကျဲန့ၣ်, ဝဲထီၣ်အိၣ်တနီၤဒီး ပတဘိဝဲ, ကးဖးခံလီၤလၢန့ၣ်ကပီၤတၢ်န့ၣ် အိၣ်လၢနိၣ်သီန့ၣ်, န့ၣ် ကးဖးခံလီၤလၢန့ၣ် လၢတၢ်ခိၣ်, လၢ Colorado, Mount Summer, Bessemer, ကဲလၢကိးမံၤဘၣ်ဘၣ် Mount Everest. Guys, တုၤလၢဖီခိၣ်လံနီၤ, look at this. Wow, လၢထံလီၤချၢးလၢန့ၣ်, အံၤ, အိၣ်လၢကစၢ်ကဆိးတချၢးလီၤဒီးထံ, အဝဲ snow လီၤလီၤ လၢ snow ဒ်န့ၣ်, snow အတၢ်န့ၣ်စဲးဖိ, တၢ်ချံဒီးဟဲလီၤကစၢ်ဖိယဲ, View. Okay, never mind. ဟဲထီၣ်ဟဲထီၣ်တနီၤက့ၤလီၤက့ၤလီၤနီၤ. Hey, you made it. Making it up, yeah. So, you guys are making it good. Hello guys, we on the top. တုၤလံဖဲလီၤ ကတၢၢ်ဖဲလီၤ. This is the top. This is it. Everybody taking a selfie. Hello. You did it, man. Yeah. Yeah. First time. You too? No, fourth time. Fourth time. I thought you were gonna say first time. Yep, that's what I done. My fourth. I waited 21 years. My first time right now, so I don't know. That's what everybody's like. How come you waited so long? ဒီးတုၤလံ guys, ဟဲတုၤဒီးဒိၣ် liquor industry ဖဲ ဒီဖဲ I'm did it. ဟဲတုၤလံ good job. Made it 2026. Plan to climb liquor industry. အန့ၣ်လီၤဝဲဒီဖဲ ဆိနၢ်ပူဘီဆံးတၢ်တုၤဝဲတၢ်တုၤယဲ. Good job. Guys, အိၣ်တၢ်ဖိတစိၢ်ဖိလီၤဒီး အီၣ်တၢ်တစိၢ်ဖိ လီၤက့ၤလီၤကဒါလီၤ. ဟဲထီၣ်လၢလီၢ်ခံအိၣ်ဒီဒူၣ် ကလီၤဝါဟဲ ပဲာ်သဲးဒီဒူၣ်လဲၣ်. တုၤလၢခိၣ်လံ မုၢ်ကီၢ်ဟဲလီၤဃးတၢ် ဟဲဒိလၢကွဲးတၢ်ဂီၤ ဖးလၢ်န့ၣ်တဘိးဘၣ်ဘၣ်က့ၤလီၤကဒါဒီး တုၤတၢ်ဒိတၢ်ဂီၤဖးန့ၣ် liquor industry. Got a couple for you. Still gotta make a lane. Liquor industry ဖဲဒီဒူၣ် ဟဲဒိတၢ်ဂီၤ. Wow, look at all the view. ဟဲဒိတၢ်ဂီၤဒီဒူၣ်နီၤ လၢဖီခိၣ်လံ. Look at this. ကဲလၢနဖးန့ၣ်ဒီး န့ၣ် လၢပလၢ ကဲလၢလဲၣ် အိၣ်ပဆိဘၣ်က့ၤလီၤဒီးလၢနတဲ လ့ကိလၢတၢ်ဖီလာ်တခါ လ့ကိလၢတၢ်ဖီလာ်တပၤတခါ အိၣ်လၢပၤခါ လီၤအိၣ်လၢပၤညီဒီဒူၣ် ပဝါလီၤလၢခိၣ်ကၠီၤလံ လံနီၤ. in there with the first thing at night when I got up. လၢထံ, ကၠီ, လၢက့ၤ industry ပှဲၤ ဟဲတုၤလံနီၤ, ဖးန့ၢ်လီၤဒီပုၢ်ဝဲၢ်ဟဲဒိတၢ်ဂီၢ်, on top of the mountain. Big old group. All the Laker people, come on over here. Come on, group photo. All these people we got up here. Let's get everybody kind of come stand over in this area where I'm standing right now. We're gonna take a group photo. Some shots. All right. Must be awesome. Okay နီၤ ပကဒိ group တၢ်ဂီၤနီၤ, group တၢ်ဂီၤလီၤဒီး ပကပာ်လၢခီပနံၣ်မး န့ၣ်လီၤ. Okay နီၤ ယကလဲၤဒိ group တၢ်ဂီၤ. Guys ခဲန့ၣ်ဟဲက့ၤလီၤကဒါလံနီၤ, က့ၤလီၤလံ လဲၤထီၣ်မုၢ်ကီၤလၢန့ၣ်, န့ၣ် တၢ်ခံဂၤန့ၣ် အကဲဒၣ် company, company အဝဲ အခိၣ်နီၤ, အခိၣ်မ့ၢ်အဖိမုၣ်, အခိၣ်အဖိမုၣ်မး, တၢ်ခံဂၤန့ၣ် ကဒါလံ ဟဲက့ၤလီၤလံနီၤ guys. ဟဲထီၣ်တၢ်ဆၢကတီၢ်ပှၤပာ်ပနီၣ် အနၣ်ရံၣ် 10, ဃိးနၣ်ရံၣ်တခီ ယဟဲထီၣ်တုၤယဲလီၤနၤဧၢ, အနၣ်ရံၣ် 10 န့ၣ် ပှၤပာ်ပနီၣ်လၢဟဲထီၣ်တုၤမး, တချုးတုၤအနၣ်ရံၣ် 10 ဘၣ် ယဟဲတုၤ, ဃိးနၣ်ရံၣ်တခီ, ဟဲထီၣ်အိၣ်ဘှံးအိၣ်သါတခီ, ဒိတၢ်ဂီၤ company တၢ်ဂီၤ company photo, ဒီးဟဲက့ၤလီၤ, က့ၤလီၤဒိဂ့ၤနသုတကၢတကၢလီၤနီၤ, ဒိလီၤ, ဒိကတၢၢ်တၢ်မၤပ့ၢ်ဝဲ ဘၣ်ကွၢ်လီၤခီၣ်ထံးအံၤလၢလဲၤလဲၤလၢဒူၣ်, နယီၢ်တဘၣ်ဘၣ် နခီၣ်တလံၤတပျၢ် နခီၣ်ချ့သ့မး, တဘၣ်ယိၣ်အိၣ်အဃိသတး ဘၣ်ကွၢ်လီၤခီၣ်ထံးအံၤ. Okay နီၤ guys က့ၤလီၤဒိလီၤဖးလီၤဖးလီၤ, က့ၤလီၤလံနီၤ, ဟဲက့ၤလီၤကဒါလီၤလၢခီၣ်ထံး, ရကၢ, မုၢ်ဂီၤလဲၤထီၣ်လၢခိၣ်ကၠီန့ၣ် ဟဲက့ၤလီၤကဒါ, လၢန့ၣ် Thomas ကါဆ့ကၤဘိဘိဂၤန့ၣ်, အဝဲနီၢ်ဒိၣ်ကယဲၢ်ဃဲန့ၢ်ဝဲဟးအခီၣ်ကလဲၤ မ့ၢ်လဲၤကဲဆါ, ဘၣ်ပလီၢ်သးအံၤမး လၢပာ်စဲးဝဲနီၤ လၢပာ်တဒိဂ့ၤဘၣ်နသုခဲလၢာ်ဘၣ်ဘၣ်ဒီး, လၢပာ်, ယူၤကဲအိၣ်ဒံးနီၤ ယူၤကဲ snow နီၤ တဂၤန့ၣ် snow, ယူၤကဲအိၣ်လၢန့ၣ်ဒံး, အဝဲပကါန့ၣ်အိၣ်လၢနပာ်, ပဟဲထီၣ်န့ၣ်လၢလၢန့ၣ်မး အိၣ်လၢနီၢ်ဒီး ဟဲထီၣ်ဟဲထီၣ်ဟဲထီၣ်လၢဘီခိၣ်, ထီၣ်လၢပာ်, လဲၤကစၢၢ်ဝါကီၢ်လၢတပာ်, ဟဲက့ၤလီၤဒိဂ့ၤနသု, အိၣ်လၢတၢ်ဖီလာ်အိၣ်တနီၤယဲ ဟဲက့ၤလီၤလံနီၤ, ကလီၤမုၢ်ဂၤန့ၣ်ခီၣ်ဆါလံ, ခီမ့ၢ်လၢကဲဆါ, အဟးဆီလီၤခီၣ်လံမး, က့ၤလီၤလံကတုၤလီၤ, က့ၤလီၤလံနီၤ guys, က့ၤလီၤ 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 က့ၤလီၤ, လၢ, ကတုၤဒီးလီၤ, မုၢ်ဂီၤလၢသီဖိခိၣ်န့ၣ်တဘီဝဲဟဲက့ၤလီၤ, လၢန့ၣ် ပှၤတနီၤနီၤမးလဲၤထီၣ်ဒီး မၤဃုကဲလီၤဘၣ်, လီၤပှဲၤဝဲသး, ပၢ, လၢလဲၤလဲၤ, ခီမ့ၢ်လဲၤကဲတနီၤမးအံၤလီၤ, က့ၤဒီးလီၤ, ဖီဟဲမဲထီၣ်အိၣ်ယဲ, တၢ်ဆၢဖျါဖီဟဲထီၣ်ဒီဒူၣ်, လၢတၢ်ဖျါ, က့ၤလီၤ, က့ၤလီၤတုၤလၢတၢ်ဖျါလီၤလံ. ဒီးတုၤလၢတၢ်ဖျါ ဒိကနုာ်လၢကွၢ်ပူၤလံ, ကွၢ်လီၤကစၢ်ခိၣ်, လီၤဖျါပတီၢ်လံ, က့ၤလီၤတုၤ, ကွၢ်ပူၤ ကတုၤလၢကးလီၤလၢမိၢ်ကီၢ်န့ၣ် ယဟဲထီၣ်, တၢ်တနံၤယလီၤဘှံးမးယလီၤလၢ, ဘၣ်က့ၤလီၤနးဒီး, က့ၤလီၤကဒါစံစဲးစံစဲးစံစဲးလီၤတုၤ, ကတုၤလၢကးလီၤ, ဆိကမိၣ်ဒိတၢ်မူအလၢဘှဲၣ် ဟဲက့ၤလီၤလံယဲ, တၢ်ဟဲထီၣ်ခါဒိပာ်နသုလံဒီး, Okay guys, တၢ်ပနၢ်ဒိကနုာ်သုမုၢ်ကီၢ် တၢ်လီၢ်လၢတကွဲးဒီး ကယဲၢ်ထီၣ်တနံၤဘူးကသံလီၤဘှံး, န့ၣ်ပှၤက့ၤလီၤ, ကျဲထီၣ်လၢန့ၣ်, တံတံတံ, လီၤထီၣ်ထီၣ်ထီၣ်တၢ်တီန့ၣ် ထီၣ်ထူၣ်လီၤ, ဖးန့ၣ်က့ၤလီၤလံ, က့ၤလီၤကဒါတံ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 , လီၤက့ၤလီၤကဒါ လူၢ်ကါန့ၣ်, ကါန့ၣ်ကမၤအိၣ်ဖဲန့ၣ်နီၤ, လၢကမၤ, မညါကါလၢန့ၣ် Okay ပှၤက့ၤလီၤလံနီၤ လၢန့ၣ်ဝဲဟး, ကျဲအိၣ်စံစဲး, Guys, ဟဲက့ၤလီၤလံနီၤ, တုၤလၢန့ၣ် ပဟဲက့ၤလီၤအိၣ်ဒံးတနီၤဒံး, နထံၣ်လၢန့ၣ်ဟဲက့ၤလီၤ, ကျဲအိၣ်တၢ်တီၤန့ၣ်မး, န့ၣ် ပှၤလဲၤထီၣ်ဖဲတၢ်တီၤန့ၣ် ထီၣ်ဆံးစဲး, လၢကိၢ်ကၠီၤန့ၣ်မးကီး ယလဲၤတုၤလၢယဟဲက့ၤလီၤကဒါမး, တဘိဘၣ်, ကတုၤလၢယကးလီၤ, ကီလိၣ်န့ၣ်, မၤက့ၤဃီၤလၢန့ၣ်ဒံး, အက့ၤလံနီၤ, က့ၤလၢန့ၣ်ကျဲလၢန့ၣ် က့ၤ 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 က့ၤ, က့ၤလၢန့ၣ်, တုၤလၢကးလီၤ. တုၤလီၤ, က့ၤထီၣ်လံလၢန့ၣ်, ပထံကျိ, အိၣ်လၢကမၤဖိတဘ့ၣ်မးကီး အိၣ်လၢကစၢၢ်ခိၣ်ကွၢ်လီၤကမၤဘ့ၣ်န့ၣ်, လၢန့ၣ် ပှၤတနီၤလဲၤထီၣ်ဒံးတဖုဘၣ်, ဟဲလီၤပှ့ၤညါကစၢၢ်လၢကစၢၢ်. Guys, က့ၤလံနီၤ ဟဲက့ၤတုၤလၢကးခီၣ်ထံးလံက့ၤလီၤ, ထီၣ်ကစၢၢ်ဝံၤလံ, က့ၤဒီးဖှဲးပီးကလီၤဝါမုၢ်ခံလီၤ. လၢက့ၤပှၤဟဲက့ၤလၢ ဟဲက့ၤလၢ Let's go. က့ၤလီၤ ဖှဲးလံ, ဒီးကဒီးလံ. That's the moose. I'm gonna try. Moose. I can't see his face very well. Go forward a little. ထံ moose, moose, moose အီၣ်ဆၣ်. It's just, and then take a second to look at him in real life too. Thanks for that, Morgan. Did everyone look without your phone?